ယတဲတ့ၢ်ယီၤသးဒ်အံၤန့ၣ်လီၤ. ဘီတကတိၤဆူၣ်လီၤလီၤ, ယတတဲထီထီခဲဆိဘၣ်. မ့ၢ်ယီၤအံၤန့ၣ် ကီၢ်ခိၣ် သုးခိၣ်ကျၢၢ်စိရိၤဘိၣ်ညါတဲဝဲဒၣ်, ပှၤလၢအမၤတၢ်ပၢၢ်ဆၢ ကညီတၢ်ပၢၢ်ဆၢန့ၣ် အိၣ်ဝဲသၢကလုာ်, ပှၤတၢတကလုာ် မၤဝံၤတၢ်အီၣ်မံၤ, ပှၤခံတကလုာ်လုာ် မၤကၤအီၣ်ကီၢ်သူလ့ၤ, ပှၤသၢတကလုာ်လုာ်န့ၣ် မၤလၢတၢ်သူၣ်ဂ့ၤတဲာ်သးဂ့ၤတဲာ် တၢ်တကျါအံၤန့ၣ် ယကတဲပၠးလီၤအဖုၣ်တစဲးဖိလီၤ. အဒိဒ်သိး DKBA, BGF, PC, KTLA, တၢ်တကျါပမ့ၢ်တဲလၢမၤအီၣ် မၤကၤအီၣ်ကီၢ်သူလ့ၤန့ၣ်အဘၣ် ပှၤလၢအမၤဝဲလဲၤသူၣ်လဲၤသးန့ၣ် ယကတဲပၠးသုတစဲးဖိ, လၢပ KNU ကရၢအပူၤန့ၣ် ကရၢအိၣ်ဝဲတကရၢ, အိၣ်ဝဲဒၣ်ဂဲၤဆၢထၢၣ်ကရူၢ်, ဂဲၤဆၢထၢၣ်ကရူၢ်, ကၠီၤဝံ, ကၠီၤဝံန့ၣ်မ့ၢ်ပှၤသးစၢ်လီၤ. အလဲၤဘၣ်ဒိအီၤန့ၣ် မဲာ်ချံအဂီၢ်ခံကပၤန့ၣ် ဘၣ်ဆၣ်အသးတထံၣ်အီၤဘၣ်န့ၣ် တဲဒ်သိးမၤထူရၤမုၢ်နံၤဂ့ၤ, လၢမုၢ်နံၤအဂၤ ကတိၤဟ့ၣ်ဂံၢ်ဘါ ပခိၣ်ပနၢ် ကတိၤဟ့ၣ်ဂံၢ်ဘါထံဖိကီၢ်ဖိ ကတိၤဟ့ၣ်ဂံၢ်ဘါသုးမုၢ်သံၣ်ဘိထီဘိလီၤ. မဟါဆၢန့ၣ်ယၤတၢ်ကလုၢ်သး, ယသးဟဲစိာ်သးပနီၣ်သးအိၣ်န့ၣ် အဝဲသ့ၣ်မၤ ဂဲၤဆၢထၢၣ်ကရူၢ်န့ၣ် ဟဲပာ်မဲာ်တထံၣ်တၢ်လဲၤလဲၤသုးတိၢ်နီၤ, မဲာ်တထံၣ်တၢ်နီၤ, လၢအပူၤကွံာ်ဘျုးနံၣ်ညါ လဲၤလီၤဟးတုၤလၢသုးက့တၢ သုးက့သၢ အဝဲန့ၣ်မ့ၢ်ပှၤသ့ၣ်တဖၣ်လၢအမၤတၢ်လၢပှၤကလုာ်အဂီၢ်တတဲာ်တဲာ်ဖျုးဖျုး လၢတၢ်သူၣ်ဝံၣ်သးဝံၣ်နီၢ်ကီၢ်, အဝဲန့ၣ် မ့မ့ၢ်ပှၤလၢအမၤဝံၤတၢ်မံၤဃီန့ၣ် လၢညါန့ၣ်သုးခိၣ်လီၤ, တဲယၤ, တဲဝဲသးဟးထီၣ်သုးမုၢ်န့ၢ်ဒီး ဆီသုးနၤသးတထံၣ်လီၤ, သးတကိးအမံၤယၤဆီသုး, သုးနဘၣ်ဃးသုး ပဲာ်ပဲာ်လီၤတဲ, အဝဲန့ၣ်မ့ၢ်ပှၤလၢအမၤဝံၤတၢ်မံၤ, အဃိဒီး ပှၤခိၣ်ပှၤနၢ်သၢဂၤတၢ်ကတိၤ ယဖးဘၣ်, တၢတဂၤန့ၣ် ပှၤလၢအသံဘူးလၢပှၤကလုာ်အဂီၢ်န့ၣ် မ့ၢ်ပှၤဒိလီၤ. ခံဂၤတဂၤန့ၣ် ပှၤလၢအဆီၣ်လီၤသးကဲ, ပှၤလၢအဆီၣ်လီၤသးကဲသ့ၣ်တဖၣ်န့ၣ် မ့ၢ်ပှၤဒိလီၤ. သၢဂၤတဂၤန့ၣ် ပှၤလၢအတၢ်သ့ၣ်ညါအိၣ် ဒီးမၤတၢ်အဘၣ်န့ၣ် မ့ၢ်ပှၤဒိလီၤ. အဃိဒီးပှၤသၢတဂၤအံၤအတၢ်ကတိၤန့ၣ် အဂၤလၢသးအိၣ်ပဆၢတဲာ်ကီး မ့ၢ်အဘၣ်ကတၢၢ် တၢ်တနံၤညါအံၤန့ၣ် ယသးခုတခါ, ခီဖျိလၢယမၤဘၣ်မၤထူရၤမုၢ်နံၤန့ၣ် ပှဲၤထီၣ်ဝဲသၢဘျီနီၤ, 2026 န့ၣ်, ဘၣ်မနုၤအဃိလဲၣ် လၢ 2024 န့ၣ် ပတမၤဘၣ်ဘၣ်, 2025 ပတမၤဘၣ်ဘၣ်, အဃိန့ၣ် တနံၣ်ညါယမၤပှဲၤထီၣ်သၢဘျီ, တဘျီန့ၣ် ယမၤဝဲဒၣ်လၢပျီပူၤ ဒီးပၣ်ဃုာ်ဒီးယသးဝံၣ်တၢ်ဖဲန့ၣ်, ခံဘျီတဘျီ ဟဲကမၤထီၣ်လၢဒၢးပူၤ ပၣ်ဃုာ်ဒီးတၢ်ဟ့ၣ်တၢ်ယူးယီၣ်နီတယၤ, ဒီးသၢဘျီတဘျီ 12 သီဂီၤခီန့ၣ် ပမၤဘၣ်ဝဲဒၣ်မၤထူရၤတၢ်ရဲၣ်တၢ်ကျဲၤလၢ ဖိပူၤ, အိၣ်ဝဲဒၣ်ဒီးတၢ်ဘူၣ်တၢ်ဘါ, တၢ်ဖးဖျါထီၣ်လံာ်ဟ့ၣ်ယုၢ်သ့ၣ်တဖၣ်, ဒီးတၢ်ကတိၤသ့ၣ်တဖၣ် တၢ်သူၣ်ဝံၣ်သးဆၢသ့ၣ်တဖၣ်, တၢ်တနံၣ်ညါအံၤန့ၣ် ယမၤလၤကပီၤဘၣ်ကညီမၤထူရၤမုၢ်နံၤသၢဘျီအဃိန့ၣ် မ့ၢ်တၢ်သးခုလၢယဂီၢ်, ဘၣ်မနုၤအဃိလဲၣ်, ယပာ်လီၤယသးလီၤ ခါဆူညါန့ၣ် ကယဲၢ်မ့ၢ်နံၤဒိၣ်နံၤထီန့ၣ် ယမၤမ့ၢ်သ့န့ၣ် ယကမၤလီၤ. အိၣ်တဂၤယမၤလီၤ. ပှၤတဂၤလၢ်လၢ်သးမ့ၢ်ဆူၣ်လၢမ့ၢ်အဲၣ်ဒိးဟဲမၤသကိးဒီးယၤ နဆ့ကျိဒီးယၤ, တလိၣ်လၢပကဘၣ်တူၢ်လၢက့လၢ တၢ်နီတမံၤဘၣ်. ပမၤလၤကပီၤနံၤဒိၣ်နံၤထီန့ၣ် မၤတဂၤသ့ မၤခံဂၤသ့ မၤသၢဂၤသ့, ပမ့ၢ်ခိးလီၤပသးန့ၣ် တၢ်ဆၢကတီၢ်လဲၤပူၤန့ၢ်ပှၤတနံၣ်တနံၣ် ပသးပှၢ်ထီၣ်တစဲးတစဲး သးပှၢ်ထီၣ် နမ့ၢ်လၤမၢ်လီၤ တဟဲက့ၤထီၣ်လၢအသီတဘျီဘၣ်. တဟဲအိၣ်မူခိၣ်ချၢက့ၤန့ၣ် တအိၣ်မူဘၣ်ခံဘျီဘၣ် အိၣ်မူဘၣ်တဘျီလီၤအဃိန့ၣ်န့ၣ် ဖဲတၢ်ဆၢကတီၢ်အိၣ်န့ၣ် နံၤဒိၣ်နံၤထီ ပမၤသ့လီၤပကမၤ, အဃိန့ၣ်န့ၣ် တနံၣ်တီၢ်ပူၤန့ၣ် နံၤဒိၣ်နံၤထီပှဲၤဘျီလဲၣ်, ပကညီကီၢ်သူလ့ၤနံၤဒိၣ်နံၤထီပှဲၤဘျီလဲၣ်, အံၤ ခဲကီၢ်တလါ September ကညီဒီကလုာ်ပၢၤကီၢ်သုးအမုၢ်နံၤ, ကမၤတၢ်ရဲၣ်တၢ်ကျဲၤ ပှၤမ့ၢ်သးဆူၣ်မၤသကိးဒီးန့ၣ် ဆဲးကျိး, မၤလၤကပီၤကညီပၢၤကီၢ်မုၢ်နံၤ, သးမ့ၢ်ဆူၣ်ဟဲဆဲးကျိးဒီးယၤ, ပမၤသ့လီၤ အိၣ်လၢကီၢ်ဖဲလဲၣ် ကီၢ်ဖဲလဲၣ် ကီၢ်ဖဲလဲၣ် မၤဘၣ်လီၤ တလိၣ်ပဘၣ်တူၢ်လၢက့ ပကဘၣ်ငါ ဟီၣ်ခိၣ်ကပ့ၤတၢ်လီၢ်တၢ်ကျဲနာ်က့ဘၣ်န့ၣ် ပမၤသ့လီၤ ဖဲအသ့အဒိၣ်လီၤအဆံးလီၤန့ၣ် တၢ်ဂ့ၢ်မိၢ်ပှၢ်လၢပသးကံၢ်ပူၤန့ၣ် ကဘၣ်ကဆီ ပဘၣ်သးအိၣ်နီၢ်နီၢ် ပပှၤကလုာ်တၢ်ဖံးတၢ်မၤ, ဒီးပဘၣ်ပာ်ဖျါထီၣ်ဝဲဒၣ်ပတၢ်တူၢ်ဘၣ် ပတၢ်မ့ၢ်တၢ်လၢပမ့ၢ်ကီၢ်သူလ့ၤအဖိလံၤဒ်သိး ပကီၢ်သူလ့ၤ တၢ်လၢပအၢၣ်လီၤန့ၣ် ပကအၢၣ်လီၤလၢ တၢ်သူၣ်တုၤလီၤသးတုၤလီၤ. တၢ်လၢယအဲၣ်ဒိးတဲအါထီၣ်တမံၤဒ်အံၤ, ပကညီမၤထူရၤလၢ အဟ့ၣ်လီၤကွံာ်သးတဖၣ်န့ၣ် လဲၤပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကွၢ်လီၤပှၤလီၤ. ပှၤသ့ၣ်တဖၣ်အံၤန့ၣ်မ့ၢ် အအိၣ်မူမၤထွဲဝဲဒ်ပတၢ်အၢၣ်လီၤအသိး မၤထွဲဝဲဧါန့ၣ် အဝဲန့ၣ်န့ၣ် ယဆိကမိၣ်ဒၣ်က့ၤ ဘၣ်မနုၤလဲၣ် ဖဲလၢပထီၣ်တၢ်မၤလိခါန့ၣ် ပတံၤသကိးသ့ၣ်တဖၣ်တနီၤန့ၣ် လီၤမုၢ်လီၤမၢ်ဝဲတစှၤဒံးဘၣ်, က့ၤသဒၣ်ဝဲပှၤလၢထံကီၢ်တပှၤကလုာ်မူဒါလၢပှဲၤဟ့ၣ်လီၤဝဲသးဒ် အဝဲသ့ၣ်လီၤကွၢ်ဝဲ အီ စီဝံ နအိၣ် နမၤထွဲဒံးကီၢ်က့မ့ၢ်ဧၢ, နမၤဒံးမၤထူရၤ နတီဒီးပှၤဒံးမ့ၢ် အဝဲသ့ၣ်တဖၣ်န့ၣ် အသူၣ်ခုသးခုလီၤ. လၢတၢ်န့ၣ်အဃိန့ၣ်န့ၣ် သုးဒူကမျၢၢ် ခိၣ်နၢ်သ့ၣ်တဖၣ် ဖဲပအိၣ်လီၤပမၤသ့လီၤန့ၣ် နံၤဒိၣ်နံၤထီ ပကြၢးဒုးသ့ၣ်ညါပှၤလၢခိၣ်ခွဲး ပကဘၣ်ဒုးသ့ၣ်ညါပဖိပလံၤလၢခံလါသ့ၣ်တဖၣ်, ပမ့ၢ်တဒုးသ့ၣ်ညါဘၣ်န့ၣ် အဝဲသ့ၣ်ညါတသ့ၣ်ညါတၢ်မ့ၢ်တၢ်တီဘၣ်အဃိန့ၣ်န့ၣ် တၢ်လၢပမၤနံၤဒိၣ်နံၤထီန့ၣ် မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီး တၢ်လၢအမ့ၢ်တၢ်လၢအအိၣ်တ့ၢ်သ့ၣ်တဖၣ်ဒီး ပှၤလၢခံသ့ၣ်တဖၣ်ကသ့ၣ်ညါထွဲဝဲအဂီၢ် တဘျီဘျီပကမၤနံၤဒိၣ်နံၤထီန့ၣ် လၢကဘၣ်ကွၢ်တကျ့ၣ်လိာ်သးလၢမဲာ်တူၢ်ခံ မနၢၣ်ခံ တဂ့ၤဘၣ်တကြၢးဘၣ်. အဃိန့ၣ်န့ၣ် ယၤန့ၣ်ဆၢတဲာ်လိာ်သးဝံၤလံ အိၣ်တဂၤမၤတဂၤလီၤ. ပှၤမ့ၢ်သးအိၣ်မၤတယၤမၤ လီၤမ့ၢ်သးအိၣ်ဘၣ်တဂ့ၤမၤလီၤတဂၤ. အဃိန့ၣ်န့ၣ် မ့ၢ်တၢ်ဒုးသ့ၣ်ညါ ဘၣ်မနုၤအဃိလဲၣ် ဟီၣ်ခိၣ်ချၢန့ၣ် တၢ်ပတၢ်ဂ့ၢ်ဘၣ်ထွဲခံခါလီၤ. တၢ ဒ်ပမ့ၢ်ပှၤလီၤ ပဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢန့ၣ် ပလိၣ်လၢထုကဖၣ်လၢယွၤ ကစၢ်ယွၤဆိၣ်ဂ့ၤပှၤ ပတၢ်အၢၣ်လီၤ ပအၢၣ်လီၤလၢ ပကကဲထီၣ်ခရံာ်အဖိအလံၤ ပကတီဒီးခရံာ် ပကပိာ်ခရံာ်အလီၢ် တနံၣ်တဘျီ ခရံာ်အိၣ်ဖျဲၣ် လါ December ပမၤ အဝဲန့ၣ်မ့ၢ်ဒၣ်တၢ်ပာ်ဖျါထီၣ်က့ၤတၢ်အၢၣ်လီၤလၢပအၢၣ်လီၤလၢခရံာ် ပကဲခရံာ်အဖိ ပတူၢ်လိာ်ဝဲဒၣ်ခရံာ်အိၣ်ဖျဲၣ်တၢ်ဟဲတၢ်ဂၢၢ်တၢ်ချံဘၣ်ဆၣ်န့ၣ် ပဟးဆၢဂ့ၤဆၢဝါလိာ်သး ပမၤလၢပှဲၤထီၣ်ခရံာ်အတၢ်တီ ပမၤလၢပှဲၤထီၣ်က့ၤပတၢ်အၢၣ်လီၤဒီးခရံာ် ဒ်န့ၣ်အသိးလၢနီၢ်ခိတကပၤစ့ၢ်ကီးလၢ ကီၢ်သူလ့ၤန့ၣ် ပအၢၣ်လီၤသးလၢနီၢ်တယၢ်ဖီလာ် ပအီထံဆိထံတီထံအူ ထံဆိထံတီထံအၢၣ်လီၤသ့ၣ်တဖၣ် အဃိသတးဒီး ပမ့ၢ်တသ့ၣ်နီၣ်ပာ်လုၢ်ပာ်ပှ့ၤနံၤဒိၣ်နံၤထီလၢကီၢ်သူလ့ၤတၢ်စံၣ်စိၤပူၤသ့ၣ်တဖၣ်န့ၣ် ပမ့ၢ်ပှၤလၢတတီလၢၤဒီးပတၢ်အၢၣ်လီၤဘၣ်. လၢတၢ်န့ၣ်အဃိသတးန့ၣ် တနံၣ်ညါယမၤဘၣ်မၤထိၣ်တၢ်မုၢ်နံၤပှဲၤထီၣ်သၢဝီနီၤ 2026 အဃိန့ၣ် နံၣ်လၢခဲန့ၣ် နံၤဒိၣ်နံၤထီတဖၣ်န့ၣ် ယကဆဲးမၤတဘျီဝံၤတဘျီ တဘျီဝံၤတဘျီအဃိန့ၣ်န့ၣ် မ့ၢ်ယတၢ်သးအိၣ်ဒုးသ့ၣ်ညါက့ၤဝဲဒၣ် ပကီၢ်သူလ့ၤအဖိလံၤအိၣ်ဘူးအိၣ်ယံၤခဲလၢာ်သ့ၣ်တဖၣ် ဆိကမိၣ်လၢ ပအိၣ်ဂၤပူၤဂၤကျါန့ၣ် ပမၤတသ့ဘၣ်န့ၣ် ဆိကမိၣ်တက့ၢ် အိၣ်တဂၤမၤ အိၣ်ခံဂၤမၤ တၢ်ဂ့ၢ်မိၢ်ပှၢ်န့ၣ် ပာ်ဖျါထီၣ်က့ၤတၢ်မ့ၢ်တၢ်တီ လၢဂီၤတကတီၢ်နၣ်ရံၣ် မ့ၢ်ဝဲဒၣ်တၢ်ကတိၤထွဲ ကတိၤဖျါထီၣ်က့ၤ အဝဲန့ၣ် ဒ်သိးသူၣ်ဘီၣ်သးစၢ်သ့ၣ်တဖၣ် သူၣ်က့သးပှၢ်လၢအိၣ်လၢသုဂီၤထံးသ့ၣ်တဖၣ်န့ၣ်န့ၣ် ဃုန့ၢ် လဲၤဃုထံၣ် ဃ့တၢ်ဟ့ၣ်ကူၣ်ဟ့ၣ်ဖး ဃိၣ်လိာ်ကျိကၢၢ်ခိၣ်န့ၣ် ခိၣ်နၢ်သူၣ်က့သးပှၢ်အိၣ်ဒီဒူၣ်တဂၤတဂၤတဂၤ အိၣ်တၢ်ကဆူးတၢ်တဲာ် လဲၤဃုသ့ၣ်ညါ လီၤန့ၣ် အဝဲသ့ၣ်ကဟ့ၣ်ကူၣ်ဟ့ၣ်ဖးသု ကထုးစုနဲၣ်ကျဲသု ကတဲစၢၤသုတၢ်မ့ၢ်တၢ်တီလၢကီၢ်သူလ့ၤ တၢ်စံၣ်စိၤအမ့ၢ်အတီကတဲပၠးသုအဃိန့ၣ်န့ၣ် ထုးယ့ၢ်တၢ်ဆၢကတီၢ်တဂ့ၤ, ဟံးန့ၢ်တၢ်ဆၢကတီၢ်လၢဃုထံၣ်လိာ်သးဒီးခိၣ်နၢ်သ့ၣ်တဖၣ် တဲသကိးတၢ် ဃ့တၢ်ဟ့ၣ်ကူၣ်ဟ့ၣ်ဖး ကထုးစုနဲၣ်ကျဲသု ကတဲစၢၤသုတၢ်ဖံးတၢ်မၤသု သုကြၢးမၤအီၤဒ်လဲၣ် ဘၣ်တူၢ်ခိၣ်ပာ်သးဒ်လဲၣ်န့ၣ် အဝဲန့ၣ်မ့ၢ်ဝဲတၢ်ဟ့ၣ်ဂံၢ်ဘါဟ့ၣ်သဆၣ်ဒီးကီၢ်သူလ့ၤဖိမုၣ်ဖိခွါသ့ၣ်တဖၣ်ခံလီၤ. မ်တၢ်ထံတၢ်တီကစၢ်ကဆိၣ်ဂ့ၤ ပကီၢ်သူလ့ၤခိၣ်နၢ်သုးမုၢ်သံၣ်ဘိထံဖိကီၢ်ဖိကမျၢၢ် အိၣ်ပြံအိၣ်ပြါအိၣ်လီၤဖးခဲလၢာ် လၢကီၢ်သူလ့ၤအဖိလံၤခဲလၢာ်ကညီဖိခဲလၢာ်အဂီၢ်န့ၣ် မ့ၢ်တၢ်ဆၢဂ့ၤလၢ ယွၤတၢ်ဆိၣ်ဂ့ၤကျၢၢ်ဘၢပှၤကိးဂၤဒဲးတက့ၢ်. တၢ်ဘျုး.